လူၤကၣ်အဆၢဒိၣ် 7 ဒီးတုၤအမၤဝံၤအတၢ်ကတိၤန့ၣ်ခဲလၢာ်လၢပှၤဂီၢ်မုၢ်နၢ်ဟူတၢ်အဂီၢ်ဒီး, လဲၤနုာ်ဝဲဆူကပ့းရနီၣ်အပူၤလီၤ. ဒီးပှၤသုးဖိ 100 အခိၣ်, အကုၢ်အပှၤလၢအအဲၣ်ဝဲတဂၤန့ၣ်, မၤတကဲဘုးဒီးအကသံတ့ၢ်လီၤ. ဒီးနၢ်ဟူဝဲလၢယ့ၣ်ၡူးအဂ့ၢ်, ဒီးမၢပှၤယူဒၤအသးပှၢ်တဖၣ်လဲၤဆူအအိၣ်ဒီးဃ့ကညးအီၤ, ဒ်သိးကဟဲမၤဘျါက့ၤအကုၢ်အပှၤလီၤ. ဒီးပှၤတဖၣ်န့ၣ် ဟဲဆူယ့ၣ်ၡူးအအိၣ်, ဒီးဃ့ကညးသပှၢ်ပှၢ်ဒီးစံးဝဲဒၣ်, ပှၤတဂၤန့ၣ်ဂ့ၤဝဲလၢနကမၤတၢ်တမံၤအံၤလၢအဂီၢ်လီၤ. အဂ့ၢ်ဒ်အံၤ, အဲၣ်ပှၤပကလုာ်အံၤဒီးအကစၢ်ဒၣ်ဝဲ တူၢ်န့ၢ်လံပဘူၣ်ဘျီၣ်တဖျၢၣ်လံ. ဒီးယ့ၣ်ၡူးလဲၤတၢ်ဒီးအီၤလီၤ. ဒီးတုၤအအိၣ်တယံၤလၢၤဘၣ်ဒီးအဟံၣ်န့ၣ်ဒီး, ပှၤသုးဖိ 100 အခိၣ်တဂၤန့ၣ်, မၢအတံၤအသကိးတဖၣ်လဲၤဆူအအိၣ်, ဒီးစံးဘၣ်အီၤ, ကစၢ်ဧၢ, သုတမၤဘှံးနသးတဂ့ၤ. အဂ့ၢ်ဒ်အံၤ, နဟဲနုာ်ဆူယဟံၣ်ခိၣ်အဖီလာ်န့ၣ်, ယတဂ့ၤတဘၣ်ဘၣ်လီၤ. ဒ်န့ၣ်အသိး, ယတဂ့ၤဟဲယဲဆူနအိၣ်ဘၣ်. ဘၣ်ဆၣ်ဒီးစံးလၢနကလုၢ်တဘီဒီး, ယခ့ယပှၤကဘျါက့ၤလီၤ. အဂ့ၢ်ဒ်အံၤ, ယဲဒၣ်အံၤယမ့ၢ်ပှၤကညီတဂၤလၢတၢ်ပာ်အီၤလၢတၢ်စိတၢ်ကမီၤအဖီလာ်, ဒီးအိၣ်ဒီးသုးဖိလၢယဖီလာ်လီၤ. ဒီးအအံၤတဂၤယစံးဘၣ်အီၤ, လဲၤ, ဒီးလဲၤဝဲ, ဒီးအန့ၣ်တဂၤ, ဟဲ, ဒီးဟဲဝဲ, ဒီးယကုၢ်န့ၣ်မၤတၢ်အံၤဒီးမၤဝဲလီၤ. တၢ်တဖၣ်န့ၣ်ယ့ၣ်ၡူးနၢ်ဟူဒီး, ကမၢကမၣ်ဝဲ, ဒီးကဒါဃီၤအသး, ဒီးစံးဘၣ်ပှၤဂီၢ်မုၢ်လၢအပိာ်အခံတဖၣ်န့ၣ်, ယစံးဘၣ်သု, လၢအံၣ်စရ့လးဒၣ်လဲာ်အပူၤန့ၣ်, တၢ်နာ်ထဲအံၤ ယတထံၣ်န့ၢ်ဘၣ်. ဒီးပှၤလၢတၢ်မၢလီၤအီၤတဖၣ်န့ၣ် က့ၤဆူအဟံၣ်, ဒီးထံၣ်န့ၢ်အကုၢ်အပှၤလၢအဆါတ့ၢ်တဂၤန့ၣ် အိၣ်ဆူၣ်အိၣ်ချ့လီၤ. ဒီးလၢမုၢ်ဆ့ၣ်ထီၣ်တနံၤန့ၣ်, တၢ်မၤအသးလၢအလဲၤဆူဝ့ၢ်တဖျၢၣ်ကိးဝဲအမံၤလၢနၤအံၣ်, ဒီးအပျဲၢ်အဘီၣ်အါဂၤ, ဒီးပှၤဂီၢ်မုၢ်ဖးဒိၣ်လဲၤဒီးအီၤလီၤ. ဒီးတုၤအဘူးထီၣ်ဒီးဝ့ၢ်အကျဲစၢၤဒီး, ကွၢ်ကွၢ်, ပှၤယိးပှၤသံတဂၤ, လၢအမ့ၢ်အမိၢ်အဖိခွါတဂၤဃီ, ဒီးအမိၢ်မ့ၢ်ပှၤမုၣ်ကမဲ, ဒီးပှၤဝ့ၢ်ဖိဂီၢ်မုၢ်ဖးဒိၣ်အိၣ်ဒီးအီၤလီၤ. ဒီးကစၢ်ထံၣ်ပိာ်မုၣ်, ဒီးသးကညီၤအီၤ, ဒီးစံးဘၣ်အီၤ, ဟီၣ်တဂ့ၤ. ဒီးလဲၤထိးဘၣ်စူၣ်န့ၣ်, ဒီးပှၤယိးတၢ်တဖၣ်အိၣ်ကတီၢ်, ဒီးစံးဝဲဒၣ်, ဖိသၣ်ခွါဧၢ, ယစံးဘၣ်နၤ, ဂဲၤဆၢထၢၣ်တက့ၢ်. ဒီးပှၤသံတဂၤန့ၣ် ဂဲၤထၢၣ်ဆ့ၣ်နီၤဝဲ, ဒီးကတိၤထီၣ်တၢ်လီၤ. ဒီးဟ့ၣ်လီၤအီၤလၢအမိၢ်လီၤ. ဒီးပှၤခဲလၢာ်ပျံၤတၢ်, ဒီးစံးထီၣ်ပတြၢၤထီၣ်ယွၤဒီးစံးဝဲဒၣ်, ဝံဖးဒိၣ်တဂၤအိၣ်ထီၣ်လံလၢပကျါလံ, ဒီးယွၤဟဲအိၣ်သကိးအပှၤဂီၢ်မုၢ်လံလီၤ. ဒီးအဂ့ၢ်အကျိၤန့ၣ် ဟူထီၣ်သါလီၤလၢကီၢ်ယူဒၤဒီကီၢ်ညါ, ဒီးအခိၣ်အဃၢၤသကုၤဆးဒးလီၤ. ဒီးစီၤယိၤဟၣ်အပျဲၢ်အဘီၣ်စံးဘၣ်တဲဘၣ်အီၤလၢတၢ်တဖၣ်န့ၣ်ခဲလၢာ်အဂ့ၢ်အကျိၤလီၤ. ဒီးစီၤယိၤဟၣ်ကိးန့ၢ်အပျဲၢ်အဘီၣ်ခံဂၤဆူအအိၣ်, ဒီးမၢအလဲၤဆူယ့ၣ်ၡူးအအိၣ်, ဒီးစံးဝဲဒၣ်, နဲဒၣ်အံၤ, နမ့ၢ်ပှၤလၢအဟဲဝဲတဂၤန့ၣ်, မ့ၢ်ပဘၣ်ကွၢ်လၢ်ဒံးပှၤအဂၤတဂၤအကျဲလဲၣ်. ဒီးပှၤတဖၣ်န့ၣ်ဟဲတုၤလၢအအိၣ်ဒီးစံးဝဲဒၣ်, ပှၤဘျၢတၢ်စီၤယိၤဟၣ်တဂၤ မၢပဟဲဆူနအိၣ်ဒီးစံးဝဲဒၣ်, နဲဒၣ်အံၤနမ့ၢ်ပှၤလၢအဟဲတဂၤန့ၣ်, မ့ၢ်ပဘၣ်ကွၢ်လၢ်ဒံးပှၤအဂၤတဂၤအကျဲလဲၣ်. ဒီးတစုဃီဖဲန့ၣ်, မၤဘျါက့ၤပှၤဘၣ်တၢ်ဆူးတၢ်ဆါ, ဒီးပှၤဘၣ်တၢ်နးတၢ်ဖှီၣ်, ဒီးပှၤလၢတၢ်နါအိၣ်လၢအလိၤအါဂၤ, ဒီးမၤထံၣ်ထီၣ်က့ၤပှၤမဲာ်ဘျီၣ်အါဂၤလီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, တၢ်လၢသုထံၣ်ဒီးသုနၢ်ဟူဘၣ်တဖၣ်န့ၣ်, က့ၤစံးဘၣ်တဲဘၣ်စီၤယိၤဟၣ်တက့ၢ်. ပှၤလၢအမဲာ်ဘျီၣ်တဖၣ်န့ၣ် ထံၣ်ထီၣ်က့ၤတၢ်, ပှၤလၢအခီၣ်ဟးဂီၤတဖၣ်န့ၣ် ဟးထီၣ်က့ၤဝဲ, ပှၤဘၣ်တၢ်ဆါအၢတဖၣ်န့ၣ် ကဆှီထီၣ်က့ၤဝဲ, ပှၤလၢအနၢ်တအၢတဖၣ်န့ၣ် နၢ်ဟူထီၣ်က့ၤတၢ်, ပှၤလၢအသံတဖၣ်န့ၣ် ဂဲၤဆၢထၢၣ်က့ၤဝဲ, ပှၤလၢအဖှီၣ်အယာ်တဖၣ်န့ၣ် တၢ်စံၣ်တဲၤတဲလီၤအီၤလၢတၢ်သးခုအကစီၣ်, ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးတုၤစီၤယိၤဟၣ်အကလူးတဖၣ်န့ၣ်ဟးထီၣ်ကွံာ်ဒီး, အဝဲဒၣ်စံးဘၣ်တဲဘၣ်ပှၤဂီၢ်မုၢ်လၢစီၤယိၤဟၣ်အဂ့ၢ်, သုဟးထီၣ်ဆူပှၢ်မုၢ်ကနၢ, ဒ်သိးသုကကွၢ်ကီတၢ်မနုၤတမံၤလဲၣ်. မ့ၢ်တဘိးတဘိလၢအဟူးဝးဝဲလၢကလံၤန့ၣ်ဧါ. မ့တမ့ၢ်ဘၣ်ဒီး, သုဟးထီၣ်ဒ်သိးသုကကွၢ်ကီတၢ်မနုၤတမံၤလဲၣ်. ပှၤလၢအကူသိးတၢ်ကပုာ်လုးန့ၣ်ဧါ. ကွၢ်ကွၢ်, ပှၤလၢအကူတၢ်အဂ့ၤ, ဒီးအီၣ်တၢ်အီတၢ်လၢအဝံၣ်အဆၢတဖၣ်န့ၣ် အိၣ်လၢစီၤပၤအဟံၣ်ပူၤလီၤ. မ့တမ့ၢ်ဘၣ်ဒီး, မ့ၢ်သုဟးထီၣ် ဒ်သိးသုကကွၢ်ကီတၢ်မနုၤတမံၤလဲၣ်. မ့ၢ်ဝံတဂၤဧါ. မ့ၢ်လံ, ယစံးဘၣ်တဲဘၣ်သု, ဒီးတၢ်လၢအဒိၣ်န့ၢ်ဝံတက့ၢ်ဖးဒိၣ်လီၤ. အဝဲဒၣ်မ့ၢ်ပှၤလၢတၢ်ကွဲးအသးလၢအဂ့ၤ, ကွၢ်ကွၢ်, ယမၢလီၤကလုၢ်တဂၤလၢနမဲာ်ညါ, ဒီးကလဲၤကတဲာ်ကတီၤပာ်နကျဲလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သု, ပှၤလၢပိာ်မုၣ်ဆံးစၢ်န့ၢ်အီၤအကျါ, ဝံလၢအဒိးန့ၢ်ပှၤဘျၢတၢ်စီၤယိၤဟၣ်န့ၣ် တအိၣ်ဘၣ်နီတဂၤဘၣ်. ဘၣ်ဆၣ်ဒီးပှၤဆံးကတၢၢ်လၢယွၤအဘီအမုၢ်န့ၣ် ဒိးန့ၢ်အီၤတက့ၢ်လီၤ. ဒီးပှၤဂီၢ်မုၢ်ခဲလၢာ်လၢအနၢ်ဟူတၢ်, ဒီးပှၤဃ့သွဲတဖၣ်န့ၣ် ပာ်တီပာ်လိၤယွၤ, ဒီးဒိးဘျၢအသးလၢစီၤယိၤဟၣ်အတၢ်ဘျၢန့ၣ်လီၤ. မ့မ့ၢ်ဖၤရံၤၡဲဒီးပှၤသ့လံာ်တၢ်သိၣ်တၢ်သီတဖၣ်န့ၣ် ညိကွံာ်ယွၤအတၢ်ကူၣ်လၢအဂီၢ်ဒၣ်ဝဲ, ဒီးတဒိးဘျၢဘၣ်အသးဘၣ်. မၤသးဒ်န့ၣ်ဒီး, ပှၤတစိၤအံၤ မ့ၢ်ယကဒိလီၤအီၤလၢမနုၤတမံၤလဲၣ်. ဒီးမ့ၢ်အလီၤဂာ်ဒီးမနုၤတမံၤလဲၣ်. မ့ၢ်အလီၤဂာ်ဒီးဖိသၣ်တဖၣ်ဆ့ၣ်နီၤလၢဖၠါပူၤ, ဒီးကိးလိာ်အသးသကိးသကိးဒီးစံးဝဲဒၣ်, ပအူပံ, ဒီးသုတဂဲၤကလံၤဘၣ်, ပဟီၣ်တၢ်, ဒီးသုမဲာ်ထံတလီၤဘၣ်. အဂ့ၢ်ဒ်အံၤ, ပှၤဘျၢတၢ်စီၤယိၤဟၣ်တဂၤဟဲဝဲ, ဒီးတအီကိၣ်ဒီးတအီဘၣ်စပံးထံဘၣ်. ဒီးသုစံးသုဝဲ, မ့ၢ်တၢ်နါအိၣ်လၢအလိၤလီၤ. ပှၤကညီဖိခွါအံၤဟဲဝဲ, ဒီးအီၣ်တၢ်ဒီးအီတၢ်, ဒီးသုစံးသုဝဲ, ကွၢ်ကွၢ်, ပှၤအီၣ်လုၢ်ကိးတၢ်, ပှၤအီစပံးထံ, ပှၤဒီတံၤဒီသကိးဒီးပှၤဃ့သွဲ, ဒီးပှၤတၢ်ဒဲးဘးဖိန့ၣ်လီၤ. ဘၣ်ဆၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် ဘၣ်တၢ်ပာ်တီပာ်လိၤအီၤလၢအဖိခဲလၢာ်အစုပူၤလီၤ. ဒီးမတၤတဂၤ, ပှၤဖၤရံၤၡဲတဂၤ, ဃ့ကိးယ့ၣ်ၡူးဒ်သိးအကအီၣ်တၢ်ဒီးအီၤလီၤ. ဒီးလဲၤနုာ်ဝဲလၢဖၤရံၤၡဲအဟံၣ်ပူၤ, ဒီးဆ့ၣ်နီၤသန့ၤဝဲလၢမ့လၢ်ထံးန့ၣ်လီၤ. ဒီးကွၢ်ကွၢ်, ပှၤတၢ်ဒဲးဘးဖိ ပိာ်မုၣ်အိၣ်လၢဝ့ၢ်ပူၤတဂၤန့ၣ်, သ့ၣ်ညါဝဲလၢအဆ့ၣ်နီၤသန့ၤလၢပှၤဖၤရံၤၡဲအဟံၣ်ပူၤ, ဒီးဟဲစိာ်ပလီလၢာ်ဝါတဖျၢၣ်, အိၣ်ဒီးတၢ်နၢမူ, ဒီးဆၢထၢၣ်လၢအချၢဘူးဒီးအခီၣ်, ဒီးဟီၣ်ဝဲ, ဒီးသ့ကွံာ်အခီၣ်လၢအမဲာ်ထံ, ဒီးတြူာ်ကွံာ်ဝဲလၢအခိၣ်သူ, ဒီးနၢမူအခီၣ်, ဒီးဖှူဝဲလၢတၢ်နၢမူလီၤ. ဒီးပှၤဖၤရံၤၡဲလၢအကိးအီၤတဂၤန့ၣ် ထံၣ်ဘၣ်ဒီးစံးဝဲလၢအသးကံၢ်ပူၤ, အဝဲတဂၤအံၤမ့မ့ၢ်ဝံၤဒီး, ပိာ်မုၣ်လၢအထိးဘၣ်အီၤတဂၤအံၤ မ့ၢ်ပှၤဒ်လဲၣ်ဒ်လဲၣ်န့ၣ် ကသ့ၣ်ညါတ့ၢ်ဝဲလီၤ. အဂ့ၢ်ဒ်အံၤ, မ့ၢ်ပှၤတၢ်ဒဲးဘးဖိလီၤ. ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, စီၤၡံမိၣ်ဧၢ, ယကတိၤတၢ်ဒီးနၤအလီၢ်အိၣ်တဘီလီၤ. ဒီးစံးဝဲဒၣ်, ကတိၤတၢ်တက့ၢ်သရၣ်ဧၢ. စ့ကစၢ်တဂၤ အစ့အိၣ်လၢပှၤခံဂၤအလိၤ, အဝဲတဂၤ ဒ့နရံၤ 500, အဝဲတဂၤ 50 လီၤ. ပှၤတဖၣ်န့ၣ် စ့လၢအကလိးက့ၤအီၤတအိၣ်ဘၣ်ဒီး ပျၢ်ကွံာ်ဝဲခံဂၤလၢာ်လီၤ. မ့မ့ၢ်ဒ်န့ၣ်ဒီး, အဝဲခံဂၤန့ၣ် ကအဲၣ်အီၤဒိၣ်တက့ၢ်ဖဲလဲၣ်တဂၤလဲၣ်, စံးဘၣ်ယၤတက့ၢ်. ဒီးစီၤၡံမိၣ်ကတိၤဆၢတၢ်ဒီးစံးဝဲဒၣ်, ယဆိကမိၣ် ပှၤလၢအပျၢ်ကွံာ်အတၢ်လၢအအါတက့ၢ်တဂၤလီၤ. ဒီးစံးဘၣ်အီၤ, နစံၣ်ညီၣ်တၢ်ဘၣ်လံ. ဒီးဃၣ်ဃီၤအသးဆူပိာ်မုၣ်အအိၣ်, ဒီးစံးဘၣ်စီၤၡံမိၣ်, ပိာ်မုၣ်တဂၤအံၤ နထံၣ်စ့ၢ်ကီးဧါ. ယဟဲနုာ်လၢနဟံၣ်ပူၤဒီး ထံလၢယခီၣ်အဂီၢ်န့ၣ် နတဟ့ၣ်ဘၣ်ယၤဘၣ်. မ့မ့ၢ်ပိာ်မုၣ်အံၤ သ့ကွံာ်ယခီၣ်လၢအမဲာ်ထံ, ဒီးတြူာ်ကွံာ်ဝဲလၢအခိၣ်သူလီၤ. နဲဒၣ်အံၤ နတနၢမူဘၣ်ယၤဘၣ်. မ့မ့ၢ်ပိာ်မုၣ်အံၤ လၢယဟဲနုာ်တ့ၢ်လံၤလံၤန့ၣ် နၢမူယခီၣ်, ဒီးတဆိတ့ၢ်ဘၣ်ဝဲဘၣ်. နဲဒၣ်အံၤ နတဖှူဘၣ်ယခိၣ်လၢသိဘၣ်. မ့မ့ၢ်ပိာ်မုၣ်အံၤ ဖှူယခီၣ်လၢသိနၢမူလီၤ. မၤသးဒ်န့ၣ်ဒီး ယစံးဘၣ်နၤအံၤ, အတၢ်ဒဲးဘးလၢအအါန့ၣ် ပျၢ်လံဝဲလံ. အဂ့ၢ်ဒ်အံၤ, မ့ၢ်အအဲၣ်ဝဲဒိၣ်မးလီၤ. မ့မ့ၢ်ပှၤလၢတၢ်ပျၢ်အီၤလၢအစှၤ, ကအဲၣ်တၢ်စှၤစ့ၢ်ကီးလီၤ. ဒီးစံးဘၣ်ပိာ်မုၣ်န့ၣ်, နတၢ်ဒဲးဘးပျၢ်လံ. ဒီးပှၤလၢအဆ့ၣ်နီၤသန့ၤဃုာ်လၢမ့လၢ်ထံးတဖၣ်န့ၣ် စံးဝဲလၢအသးကံၢ်ပူၤ, ပှၤလၢအပျၢ်စ့ၢ်ကီးတၢ်ဒဲးဘးတဂၤအံၤ မ့ၢ်မတၤတဂၤလဲၣ်. ဒီးယ့ၣ်ၡူးစံးဘၣ်ပိာ်မုၣ်, နတၢ်နာ်န့ၣ် အုၣ်က့ၤခီၣ်က့ၤလံနၤလံ. က့ၤမုာ်မုာ်တက့ၢ်.